ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤထီၣ် 7 သီ, ဒီးပကမၤလိသကိးလံာ် 1 မိၤၡ့ အဆၢဒိၣ် 37 အဆၢဖိ 1 ပၢၢ်လၢ 36 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢမုၢ်နံၤလၢမုၢ်နၤတၢ်ဘျုးလီၤ. တၢ်ကီတၢ်ခဲတံာ်မတၤ တၢ်အၢတၢ်သီမ့ၢ်အိၣ်လၢပဝဲတဂၤဘၣ်တဂၤအဂီၢ်, ပထံလီၢ်ကီၢ်ပူၤပှၤကလုာ်ဒီးပထံဖိကီၢ်ဖိသ့ၣ်တဖၣ်အဂီၢ်ဘၣ်ဆၣ်က့န့ၣ်ဒီး, နအံးထွဲကွၢ်ထွဲပှၤ နဆိၣ်ဂ့ၤပှၤတုၤမုၢ်မဆါတနံၤညါတၢ်ဘျုးလီၤ. ဒီးအကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပတၢ် ပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ကဆိၣ်ဂ့ၤက့ၤပှၤ, ကစၢ်ကလုၢ်ကထါ ပကသ့တိၢ်န့ၢ်ဖံးဃာ်အီၤ အတၢ်ဒိၣ်တၢ်ယိာ်သ့ၣ်တဖၣ် အတၢ်မ့ၢ်တၢ်တီသ့ၣ်တဖၣ် ပကအိၣ်မူပိာ်ထွဲ, ဒီးမၤလၢပှဲၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. 1 မိၤၡ့ ဆၢဒိၣ် 37 ဆၢဖိ 1 ပၢၢ်လၢ 36 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ယိၤသးမံမီၢ်ကဲစီၤပၤ, တၢ်လီၣ်ဖျါအံၤဟဲလၢယွၤ, ပာ်တၢ်အဲၣ်မ့ၢ်တၢ်ဆိၣ်ဂ့ၤ, ဒီပုၢ်ဝဲၢ်ကူၣ်အၢယွၤမၤဂ့ၤ. အဝဲအံၤန့ၣ်န့ၣ် စီၤယိၤသးအတၢ်အိၣ်မူ ဒီပုၢ်ဝဲၢ်သ့ၣ်တဖၣ်သးဟ့အီၤ, ဒီးကူၣ်ထီၣ်တၢ်အၢလၢအဝဲအဂီၢ်လီၤ. ဘၣ်ဆၣ်က့န့ၣ်ဒီး ယွၤကူၣ်ထီၣ်တၢ်ဂ့ၤလၢအဂီၢ်လီၤ. အဝဲမံမီၢ်ဝဲဒၣ်လၢကကဲစီၤပၤလီၤ. တၢ်လီၣ်ဖျါန့ၣ်မ့ၢ်တၢ်ဟဲလၢကစၢ်ယွၤအံၤန့ၣ်လီၤ. အဆၢဒိၣ် 37 အဆၢဖိ 7 န့ၣ်စံးဝဲဒၣ်, ဒီးကွၢ်ကွၢ်, ယဘုကဒိၣ်ဆၢထၢၣ်, ယဘုကဒိၣ်ဂဲၤဆၢထၢၣ်, ဒီးအိၣ်ဝဲထူၣ်ကလာ်လီၤ. ဒီးကွၢ်ကွၢ်, သုဘုကဒိၣ်အိၣ်ဝးတရံးဝဲ, ဒီးသကူးလီၤအသးလၢယဘုကဒိၣ်အမဲာ်ညါလီၤ. ဒီးဒီပုၢ်ဝဲၢ်စံးဘၣ်အီၤ, နကကဲစီၤပၤလၢဖီခိၣ်သပှၢ်တၢၢ်ဧါ, နကပၢပှၤသပှၢ်တၢၢ်ဧါ, ဒီးသးဟ့ဒံးအီၤနါန့ၢ်အန့ၣ်တက့ၢ် လၢအတၢ်မံမီၢ်အဃိ, ဒီးလၢအတၢ်ကတိၤအဃိလီၤ. ဒီးမံမီၢ်ဒံးတၢ်မံမီၢ်လၢအဂၤတမံၤ, ဒီးစံးဘၣ်တဲဘၣ်အဒီပုၢ်ဝဲၢ်ဒီးစံးဝဲဒၣ်, ကွၢ်ကွၢ်, ယမံမီၢ်ဒံးတၢ်မံမီၢ်တမံၤ, ဒီးကွၢ်ကွၢ်, မုၢ်ဒီးလါ, ဒီးဆၣ် 12 ဖျၢၣ်န့ၣ် သကူးလီၤအသးလၢယမဲာ်ညါလီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ်, ပတၢ်အိၣ်မူန့ၣ် ဘၣ်တၢ်ဆှၢပှၤ, ဘၣ်တၢ်ဟ့ၣ်ဂံၢ်ဟ့ၣ်ဘါပှၤ, ဒီးဘၣ်တၢ်ဟ့ၣ်စိဟ့ၣ်ကမီၤပှၤ လၢပတၢ်မံမီၢ် ဒီးပတၢ်ထံၣ်, ဒီးပတၢ်ဆၢဒိးန့ၢ်သ့ၣ်တဖၣ်အံၤန့ၣ်လီၤ. J. Robert Clinton လၢ Fuller Theological Seminary လၢအမ့ၢ်ဝဲဒၣ် leadership အ professor န့ၣ် အဝဲဒၣ်စံးဝဲဒၣ်လၢ တၢ်လၢပမံမီၢ်တၢ်အံၤန့ၣ်န့ၣ်, ဒီးပမံမီၢ်တၢ်မ့ၢ်ဂ့ၤ, ပမံၤလၢဘၣ်တၢ်ယၢၤထီၣ်မ့ၢ်ဂ့ၤ, မိၢ်ပၢ်သ့ၣ်တဖၣ်တၢ်ကတဲာ်ကတီၤတၢ်လၢပဂီၢ်, လုၢ်ထီၣ်ပာ်စီဆှံဆူၣ်တၢ်, ဆိၣ်လီၤသးဒီးကစၢ်ယွၤ အဝဲဆၢန့ၣ်န့ၣ်မ့ၢ်ဝဲဒၣ် destiny preparation လၢပဂီၢ်လီၤ. စီၤမိၤၡ့အမိၢ်အပၢ်ကွၢ်အီၤဒီးဒိးတၢ်ဂ့ၤလၢအဖိသၣ် ဒီးပာ်ခူသူၣ်အီၤ, အဝဲန့ၣ်န့ၣ်မ့ၢ်ဝဲဒၣ် destiny preparation. ဒီးစီၤၡမူၤအ့လးအမိၢ် ကတဲာ်ကတီၤတၢ်လၢအဂီၢ်ဒီးအမိၢ်အၢၣ်လီၤတၢ်လၢကစၢ်ယွၤလၢ နမ့ၢ်ဟ့ၣ်ယၤလၢယဖိအံၤဒီးယကလုၢ်ထီၣ်လၢနဂီၢ်လီၤ. အဝဲန့ၣ်မ့ၢ်ဝဲဒၣ် တၢ်တိာ်တုၤအိၣ် အတၢ်ကတဲာ်ကတီၤတၢ်လၢပဂီၢ်လီၤ. ပမံၤပသၣ်လၢဘၣ်တၢ်ယၢၤန့ၢ်ပှၤသ့ၣ်တဖၣ်စ့ၢ်ကီးန့ၣ် အဝဲန့ၣ်မ့ၢ်ဝဲဒၣ် destiny preparation လၢပဂီၢ်လီၤ. လံာ်စီဆှံတတီၤအံၤအဆၢဒိၣ် 37 ဒီးပတုၤလၢအဆၢဒိၣ် 50 အကတၢၢ်န့ၣ် အဝဲအံၤန့ၣ်မ့ၢ်ဒၣ် စီၤယိၤသးအဂ့ၢ်လီၤ. ဒီးဖဲအဆၢဒိၣ် 38 ဒုဒီး အဝဲအံၤဒုဒီး နီၢ်တၤမၤအဂ့ၢ်ဟဲနုာ်လီၤ, ဒီးအဂၤဖးအိၣ်တ့ၢ်ခဲလၢာ်ခဲဆ့န့ၣ် မ့ၢ်ဒၣ်စီၤယိၤသးအဂ့ၢ်အံၤန့ၣ်လီၤ. ပမ့ၢ်မၤလိလံာ်စီဆှံတတီၤအံၤဒီး အဝဲအတၢ်ဂ့ၢ်မိၢ်ပှၢ်အိၣ်ဝဲသၢမံၤအံၤန့ၣ်လီၤ. တၢတမံၤန့ၣ်န့ၣ် ယိၤသး ပှဲၤနံၣ် 17 မံမီၢ်ကဲဘၣ်စီၤပၤလံ. သးပှၢ်ကတီၢ်ဖိလီၤဆီ မၤန့ၢ်အီၤလၢဆ့ဖးထီ. အဝဲန့ၣ်စီၤယိၤသးအသးပှဲၤထီၣ် 17 နံၣ်န့ၣ် အဝဲဒၣ် မံမီၢ်ဝဲဒၣ်တၢ်မံမီၢ်လၢအလီၤဆီအံၤန့ၣ်လီၤ. စီၤယိၤသးဒ်ဒီး လၢအပူၤကွံာ်ဒ်ဒီး ပာ်တၢ်ပာ်ဖျါထီၣ်လၢ အမ့ၢ်ဝဲဒၣ်စီၤယၤကိာ်အဖိခွါ လၢအဒိးန့ၢ်ဘၣ်ဝဲဒၣ်လၢအသးပှၢ်အခ့အခါဆၢကတီၢ်, ဒီးအဲၣ်ဝဲဒၣ်ဒိၣ်မးလီၤ. လၢတၢ်န့ၣ်အဃိသတးဒီး လၢအဖိခွါအဂီၢ်န့ၣ် အဝဲမၤန့ၢ်ယၤလၢဆ့ဖးထီ, ဒီးအစုဖးထီ, လီၤဆီန့ၢ်အဒီပုၢ်ဒီဝဲၢ်သ့ၣ်တဖၣ်အံၤန့ၣ်လီၤ. ပၢ်အဲၣ်လီၤဆီအမဲာ်ညါန့ၣ်န့ၣ် အဝဲအိၣ်ဒီးတၢ်မံမီၢ်လီၤလီၤဆီဆီအံၤန့ၣ်လီၤ. တၢ်မံမီၢ်ဝဲန့ၣ်န့ၣ် တၢတခါန့ၣ် အဝဲမံမီၢ်ဝဲဒၣ်လၢ အဘုကဒိၣ်န့ၣ်န့ၣ် အိၣ်ဆၢထၢၣ်အသး အခီပညီန့ၣ်န့ၣ် လၢတလီၤညါပူၤန့ၣ်နီၤ, လၢစံၣ်ဧိၤပှဲၤဧိၤညါပူၤန့ၣ် အဘုကဒိၣ်န့ၣ် အိၣ်ဆၢထၢၣ်အသး, ဒီးအဝဲဒၣ် အဒီပုၢ်ဝဲၢ် အဘုကဒိၣ်ဆၢန့ၣ်န့ၣ် ဘၣ်အိၣ်သကူးလီၤအသးလၢအမဲာ်ညါန့ၣ်လီၤ. တၢ်မံမီၢ်ခံခါတခါန့ၣ် အဝဲမံမီၢ်ဝဲဒၣ်လၢ မုၢ်ဧိၤလါဧိၤ ဆၣ်ဧိၤဖီဧိၤသ့ၣ်တဖၣ်န့ၣ် အဝဲန့ၣ်န့ၣ် ဘၣ်တီလီၤလၢအဝဲအမဲာ်ညါအံၤန့ၣ်လီၤ. အဃိသတးန့ၣ်န့ၣ်ဒီး ဘၣ်ဃးဒီးတၢ်မံမီၢ်, တၢ်မံမီၢ်လၢဘၣ်ဃးဒီး မုၢ်ဧိၤလါဧိၤ ဆၣ်ဧိၤဖီဧိၤ, အဝဲဆၢန့ၣ်န့ၣ် မ့ၢ်တၢ်လၢ မ့ၢ်တၢ်ပၢတၢ်ပြးအဂ့ၢ်န့ၣ်လီၤ. နမ့ၢ်မၤလိကွၢ်က့ၤ destiny preparation အခီပညီန့ၣ် ပတၢ်တိာ်ပတၢ်မံမီၢ် တၢ်တိာ်ပာ်တၢ်လၢပဂီၢ်အတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ် ပှၤအါတက့ၢ်ကွဲးက့ၤဝဲဒၣ် ဘၣ်ဃးဒီး vision ဒီး goal ဒီး purpose ဒီး အဝဲဆၢတၢ်တိာ်တၢ်မုၢ်လၢ်အဂ့ၢ်ဆၢန့ၣ်န့ၣ် ပှၤကွဲးလံာ်သ့ၣ်တဖၣ်န့ၣ်န့ၣ် အါတက့ၢ်န့ၣ် ကွဲးဘၣ်ဃးဒီး John F Kennedy လၢအမ့ၢ်ဝဲဒၣ် American President လၢ 1960 နံၣ်န့ၣ်န့ၣ် ကီၢ်အမဲရကၤဘၣ်ဃးဒီး တၢ်လဲၤတရံးလၢမုၢ်ဧိၤလါဧိၤဆၣ်ဧိၤဖီဧိၤ လၢကဘီယူၤဒီး အဝဲဆၢန့ၣ် မၤဝဲတသ့ထဲသိးပှၤ Russia ဖိသ့ၣ်တဖၣ်, ပှၤ Russia ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် မၤဒၣ် Sputnik ကိးဝဲဒၣ်လၢ Sputnik တဘျီဃီတရံးဝဲ ဟီၣ်ခိၣ်ဒီတဘ့ၣ်ညါ ဒ်န့ၣ်အသိး ဒီးလဲၤစိာ်ဝဲဒၣ် ဆၣ်ဖိကီၢ်ဖိသ့ၣ်တဖၣ်လၢအကဘီယူၤအလိၤ, ဒီးအဝဲသ့ၣ်မၤကွၢ်ဒ်န့ၣ် ဒီးဖဲန့ၣ်ခါဆၢကတီၢ်န့ၣ် ကီၢ်အမဲရကၤတလဲၤထီၣ်လဲၤထီ ဘၣ်ဆၣ်သ့ၣ်ညါဒၣ်လၢ တၢ်လၢမူကပိာ်လိၤန့ၣ် နကဘၣ်ပၢအီၤ, နမ့ၢ်တပၢအဃိသတးန့ၣ်န့ၣ် နရှုံးတကပၤလီၤ. လၢတၢ်န့ၣ်ဃီ မုၢ်မဆါတနံၤညါ ပှၤလဲၤတီၢ်လီၤ ဂြိၣ်ဒူၣ်ဆၢဒီး ဒိပၠၣ်ဆၢဒီး မနုၤမတၤလၢမုၢ်ဧိၤလါဧိၤ ဆၣ်ဧိၤဖီဧိၤအိၣ်ဒီး John F Kennedy အံၤန့ၣ် ထံၣ်ဝဲဒၣ်လၢပကဘၣ်မၤနၢၤ space တၢ်အိၣ်လၢတၢ်ဖီခိၣ်နီၤ. အဃိသတးန့ၣ်န့ၣ်ဒီး အဝဲတဲဒၣ်လၢ 1960 နံၣ် ဒီးအနံၣ် 10 အတီၢ်ပူၤ 1970 န့ၣ်ဒီး ပကလဲၤပာ်လီၤပှၤကညီလၢလါအိၣ်လီၤ. အဝဲအိၣ်ဒီးအ goal, အိၣ်ဒီးအ purpose, အိၣ်ဒီးအ vision, အ statement ဝဲန့ၣ် ကလဲၤပာ်လီၤပှၤကညီလၢတၢ်န့ၣ်အဃိ 1970 န့ၣ် Neil Armstrong သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လဲၤတုၤဝဲဒၣ်လၢလါအိၣ်န့ၣ်နီၤ. ပှၤတနီၤန့ၣ်တနာ်ဝဲဒၣ်, ပှၤတနီၤတဲဒၣ်လၢတၢ်ဝဲန့ၣ်န့ၣ် ပှၤလဲၤတုၤဒၣ် အခီပညီန့ၣ် မ့ၢ်မိၢ်တၢ်ဝဲတစဲးတဘၣ်ဘၣ်, ပှၤလၢအဘါထီၣ်တၢ်ဂီၤတၢ်ဖီၣ်ယဲန့ၣ်တဲဒၣ်လၢ တမ့ၢ်ပှၤလဲၤတုၤဆူလါအိၣ်ဘၣ်, တၢ်လၢလါန့ၣ်အိၣ်ဖးယံာ်ကံန့ၣ် နလဲၤကတုၤဧါ. ဘၣ်ဆၣ်က့န့ၣ် အခဲအံၤ 2020 နံၣ်န့ၣ်န့ၣ် ပှၤမၤက့ၤဝဲဒၣ် ပှၤ celebrate ဝဲဒၣ်လၢ Man landing on the moon, 50 years anniversary of man landing on the moon ဒီးခဲပှၤလဲၤထီၣ်ဆူမုၢ်ဧိၤလါဧိၤဆၣ်ဧိၤဖီဧိၤ အါမးအံၤန့ၣ်လီၤ. အဃိသတးန့ၣ်ဒီး စီၤယိၤသးအိၣ်ဒီးအတၢ်မံမီၢ်ဖဲအသးအိၣ် 17 နံၣ်, ဒီးအတၢ်မံမီၢ်တၢတမံၤအံၤန့ၣ် မ့ၢ်ဝဲဒၣ် အဘုကဒိၣ်န့ၣ်ဆၢထၢၣ် တၢ်လၢဘုကဒိၣ်န့ၣ်န့ၣ် အခီပညီန့ၣ်န့ၣ် ဘုန့ၣ်န့ၣ် အခီပညီမံပှၢ်အံၤ, ဒီးအခီပညီသံ တၢ်မံအသံ နကူးက့ၤ ဒီးနဆၢကဒိၣ်အီၤ, တၢ်ဝဲန့ၣ်ကဆၢထၢၣ်ကသ့ဒ်လဲၣ်. ဘၣ်ဆၣ်က့န့ၣ် အဝဲမံမီၢ်ဝဲဒၣ်လၢ အဘုကဒိၣ်န့ၣ်အိၣ်ဆၢထၢၣ်. ပတၢ်အိၣ်မူန့ၣ်န့ၣ် ပှၤမ့ၢ်ကူးပှၤ ပသးပှၢ်လံ, ဝဲဆၢန့ၣ် ခဲပသူၣ်က့သးပှၢ် ပှၤပာ်ပှၤလၢ အခီပညီန့ၣ်န့ၣ် ပဖံးတၢ်မၤတၢ်မ့ၢ်မး ထဲသိးပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် တသ့တဘၣ်လၢၤဘၣ်. အဃိသတးန့ၣ်ဒီး ဝဲ 65 နံၣ်န့ၣ် အခီပညီန့ၣ်န့ၣ် ပှၤဒုးအိၣ်ဘှံးပှၤ ဒီးပှၤဃုထၢထီၣ်ယၤတနံၤတနံၤ ပတုၤလၢ 70 နံၣ်မ့ၢ်ပှဲၤလီၤဒ်ဒီး အဝဲအံၤဒ်ဒီး ပမၤတၢ်အခွဲးအယာ်တအိၣ်လၢၤနီၤ. အဃိသတးတဘျီတခီၣ်န့ၣ် ပပှၢ်ထီၣ်ဒီးပှၤကူးကွံာ်ပှၤ, ဘၣ်ဆၣ်က့ပကဘၣ်ဆၢထၢၣ်လီၤ. တဘျီတခီၣ်န့ၣ် ပှၤဆိကမိၣ်ပှၤလၢပတၢ်ကူၣ်သ့တအိၣ် ပတၢ်သ့ၣ်ညါတအိၣ် ပအီပီပအီရီၣ် ပတနၢ်ပၢၢ်တၢ် ပအိၣ်လၢခိခိၣ်ပှၢ်လၢ်ကျါ, ဒီးပှၤတအဲၣ်ဒိးရ့ဒီးပှၤ ဘၣ်ဆၣ်က့န့ၣ် လၢကစၢ်ယွၤအပူၤ, လၢကစၢ်ယွၤအတၢ်တိာ် လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢကစၢ်ယွၤအဘျုးအဖှိၣ် လၢကစၢ်ယွၤအစိကမီၤအပူၤန့ၣ်န့ၣ် အဝဲအံၤန့ၣ် ပဂဲၤဆၢထၢၣ်သ့ဝဲလီၤ. အဃိသတးန့ၣ်ဒီး စီၤ ယိၤသးန့ၣ်န့ၣ် မ့ၢ်ဝဲဒၣ်ဖိ 11 ဂၤလီၤ. 11 ဂၤ, ဒီးအခဲအံၤအဝဲမံမီၢ်တၢ်, ဒီးအဒီပုၢ်ဝဲၢ်ယဲန့ၣ် သူၣ်ဟ့သးဟ့ သူၣ်က့ၣ်သးကါအီၤအံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ပဘၣ်ဒုးဆၢထၢၣ်က့ၤပဘုကဒိၣ် ပဘၣ်ဒုးဆၢထၢၣ်က့ၤပဘုကဒိၣ်သ့ၣ်တဖၣ်, ဒီးပဒီပုၢ်ဝဲၢ်အဘုကဒိၣ်သ့ၣ်တဖၣ်န့ၣ် ကသကူးလီၤအသးမ့ၢ်အီၤလီၤ. လၢခံန့ၣ်ဒီး ဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်လဲၤဃ့တၢ်မၤစၢၤလၢအဝဲအအိၣ်လီၤ. တၢ်မံမီၢ်ခံခါတခါန့ၣ် မ့ၢ်ဝဲဒၣ်မုၢ်ဧိၤလါဧိၤဆၣ်ဧိၤဖီဧိၤသ့ၣ်တဖၣ်န့ၣ် ဒီးအဝဲဒၣ် သကူးလီၤအသးလၢအမဲာ်ညါလီၤ. ဒီးအပၢ်န့ၣ်တဲလၢ ဖိခွါဧၢ, နတၢ်မံမီၢ်တခါန့ၣ် မ့ၢ်နမိၢ်ဒီးနပၢ်ယၤပဘၣ် အခီပညီ ပဘၣ်သကူးလီၤပသးလၢနမဲာ်ညါဧါ. လၢခံဒီးအမိၢ်အပၢ်န့ၣ် ဘၣ်လဲၤဟံးန့ၢ်တၢ်မၤစၢၤလၢအအိၣ်ဒီးဘၣ်အိၣ်မူဝဲဒၣ်လၢအတၢ်ကတဲာ်. အဝဲစီၤယိၤသးအတၢ်အိၣ်မူန့ၣ်န့ၣ် လၢအ family ညါပူၤန့ၣ် insecurity တၢ်ဘံၣ်တၢ်ဘၢတအိၣ်, အဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး တ့ၢ်အီၤတၢ်ဘံၣ်တၢ်ဘၢ, အပၢ်ဟ့ၣ်အီၤတၢ်ဘံၣ်တၢ်ဘၢစ့ၢ်ကီးန့ၣ် တမ့ၢ်တၢ်ဘံၣ်တၢ်ဘၢလၢအဝဲအဂီၢ်ဘၣ်. ဘၣ်ဆၣ်က့န့ၣ်ဒီး ကစၢ်ယွၤကတဲာ်ကတီၤအတၢ်အိၣ်မူ, ပှဲၤထီၣ် 17 နံၣ် မံမီၢ်ကဲထီၣ်စီၤပၤလံ. သးပှၢ်ကတီၢ်ဖိလီၤဆီ မၤန့ၢ်အီၤလၢဆ့ဖးထီအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် ဒီပုၢ်ဝဲၢ်ထံၣ်ယံၤကူၣ်မၤသံ, မံမီၢ်ဒ်တကဲထီၣ်လံ. အခီပညီန့ၣ် အဝဲအပၢ်မၢလီၤအီၤ ဒ်သိးဒီး အကလဲၤဆူအဒီပုၢ်ဝဲၢ်ဆၢအိၣ်လီၤ. အဆၢဖိ 12 ဒီးဆူမဲာ်ညါန့ၣ် အဝဲတၢ်ဒ့ၣ်စၢၤဝဲန့ၣ်န့ၣ် ယံာ်ဝဲဒၣ်လၢအမံးလး 40, အမံးလး 40, ဒီးအဝဲ ပတတဲလၢၤဘၣ် လၢရှက့ၣ်န့ၣ်လီၤ. ဒီးဒီပုၢ်ဝဲၢ်ဂၤတဖၣ်န့ၣ် အသးက့ၣ်အီၤလီၤ. အဆၢဖိ 11, အဆၢဖိ 12 အံၤန့ၣ်န့ၣ် ဒီးအဒီပုၢ်ဝဲၢ်တဖၣ်န့ၣ် လဲၤကွၢ်အပၢ်သိဒီးမဲာ်တဲးလဲးတဖၣ်လၢရှက့ၣ်လီၤ. အိၣ်လၢဘ့းသ့လး ဒီးအဝဲလဲၤဒၣ်လၢရှက့ၣ်, ဒီးစီၤအံၣ်စရ့လးစံးဘၣ်စီၤယိၤသး, နဒီပုၢ်ဝဲၢ်တဖၣ်ကွၢ်တၢ်လၢရှက့ၣ်အပူၤ, တမ့ၢ်ဘၣ်, ဟဲမၢ်, ယကမၢနလဲၤဆူအအိၣ်လီၤ. ဒီးစံးဘၣ်အီၤ, ကွၢ်ကွၢ်, ယၤလီၤ. အဒီပုၢ်ဝဲၢ်မ့ၢ်သးဟ့အီၤဘၣ်ဆၣ်က့န့ၣ်ဒီး အဝဲဒ်ဒီး အဖျါလၢတပာ်ဒ့ၣ်ပာ်ကမၣ်အဒီပုၢ်ဝဲၢ်ဘၣ်, အပၢ်မၢလီၤ ယကလဲၤ, ယကလဲၤလီၤ. ဒီးပှၤတဂၤန့ၣ်ထံၣ်အီၤဒီးကွၢ်ကွၢ်, လဲၤဝ့ၤဝီၤတၢ်လၢပှၢ်လၢ်ကျါလီၤ. ဒီးပှၤတဂၤန့ၣ်သံကွၢ်အီၤဒီးစံးဝဲဒၣ်, နဃုမနုၤတမံၤလဲၣ်. ယဃုယဒီပုၢ်ဝဲၢ်လီၤ. ဒုးနဲၣ်ယၤဖဲအကွၢ်တၢ်တက့ၢ်. ဒီးပှၤတဂၤန့ၣ်စံးဘၣ်အီၤ, ဟးထီၣ်ဒ်လၢအံၤလံ. အဂ့ၢ်ဒ်အံၤ, ပနၢ်ဟူလၢအလဲၤသကိးတၢ်ဆူဒိသၣ်, ဒီးစီၤယိၤသးလူၤပိာ်ခံဒီးထံၣ်န့ၢ်အီၤလၢဒိသၣ်လီၤ. ဒီးအဝဲသ့ၣ်တဖၣ်န့ၣ်ထံၣ်ဘၣ်အီၤလၢအယံၤ, ဒီးတချုးအဟဲဘူးဒံးဘၣ်ဒီး ကူၣ်ထီဒါအီၤလၢအကမၤသံအီၤလီၤ. ဒီးကတိၤလိာ်သးဒီးစံးဝဲဒၣ်, ကွၢ်ကွၢ်, တၢ်မံမီၢ်အကစၢ်တဂၤဟဲဝဲလီၤ. ဒီးခဲကနံၣ်အံၤဟဲမၢ်, မၤသံသကိးအီၤတက့ၢ်, ဒီးတ့ၢ်လီၤကွံာ်အီၤလၢတၢ်ပူၤတပူၤပူၤတက့ၢ်. ဒီးပကစံးလၢ ဆၣ်ဖိကီၢ်ဖိအၢတဒုကအီၣ်ကွံာ်အီၤ, ဒီးအတၢ်မံမီၢ်တဖၣ်န့ၣ် ကကဲထီၣ်ဒ်လဲၣ်ဒ်လဲၣ်န့ၣ် ပကထံၣ်ဘၣ်လီၤ. တၢ်လၢပှၤကညီန့ၣ် ပသးမံအၢန့ၣ်န့ၣ် အဝဲန့ၣ် ပဒီပုၢ်ဒီဝဲၢ်ဒၣ်မး ပတအဲၣ်ဒိး အခီပညီ ပာ်ပူၤဖျဲးအတၢ်အိၣ်မူဘၣ်. အထံၣ်အီၤလၢအယံၤဒ်န့ၣ် ကူၣ်ထီၣ်တၢ်အၢလၢကမၤသံအီၤ, အ plan န့ၣ်န့ၣ် ဂ့ၤလီၤ. လၢပှၢ်လၢ်ကျါန့ၣ် မတၤကထံၣ်လဲၣ်. နအိၣ်ဒၣ်နဒီပုၢ်ဝဲၢ်တဒၣ်န့ၣ် အခီပညီ နစုမံဘံၣ်ခီၣ်မံဘံၣ်ဒီး နမံက့က့တဲဘၣ်ပှၤဂၤန့ၣ်ဒီး အဝဲန့ၣ် မတၤမးတသ့ၣ်ညါအီၤ. အခီပညီ အဝဲသ့ၣ်တဖၣ်န့ၣ် မၤလီၤဒ်သိး gang တဖှဲး လၢကမၤအၢတၢ်ဒီပုၢ်ဝဲၢ်, လၢနဒီပုၢ်ဝဲၢ်အဆၢဆၢန့ၣ် ကဲထီၣ်က့ၤ gang လၢနဂီၢ်လၢကမၤသံနၤ. ပထံဖိကီၢ်ဖိမုၢ်မဆါတနံၤ တၢ်အိၣ်အသး ပဒီပုၢ်ဝဲၢ်လီၤ. တယာ်ကွဲးဃီလီၤ ပအိၣ်လီၤ တဘျီတနီၤနီၤန့ၣ် အဲၣ်ဒိးကူၣ်အၢကၠီၣ်သီလီၤအသး, ပဒိၣ်ပပှၢ် ပသုးမုၢ်သံၣ်ဘိ ဒီးသုးခိၣ်သုးနၢ် ဒီးပှၤပၢၤကီၢ်သ့ၣ်တဖၣ် ဟဲဒီးကူၣ်အၢတၢ်သ့ၣ်တဖၣ်. အဃိသတးန့ၣ်န့ၣ်ဒီး လံာ်စီဆှံညါပူၤဒၣ် ဒီပုၢ်ဝဲၢ်အတၢ်ကူၣ်အၢမ့ၢ်အိၣ်အဃိသတးန့ၣ်ဒီး ထံဖိကီၢ်ဖိ ပှၤကလုာ်တဂၤဒီးတဂၤ တဒ်သိးလိာ်အသးဒ်ဒီး အဝဲကကူၣ်အၢသကိးတၢ်လီၤန့ၣ် အဝဲဒ်ဒီး ပဘၣ်တူၢ်လိာ်အီၤလီၤ. ဒီးအဝဲဒၣ် အဝဲသ့ၣ်တဖၣ်န့ၣ် စီၤရူၤဘ့ၣ်စံးဝဲဒၣ်, လူလီၤတၢ်သွံၣ်တဂ့ၤ, တ့ၢ်လီၤကွံာ်အီၤလၢတၢ်ပူၤအံၤလၢပှၢ်လၢ်ကျါတက့ၢ်. သုသ့ၣ်တဖၣ်စုလၢအလိၤတဂ့ၤ, ဒ်သိးအကမၤပူၤဖျဲးအီၤ, ဒီးအစုလၢအကဟ့ၣ်ကးအီၤလၢအပၢ်အဂ့ၢ်လီၤ. ဒ်ကပာ်ပူၤဖျဲးအီၤလၢအစုပူၤလၢအကဟ့ၣ်ကး, ဒီးစီၤယိၤသး ဟဲဆူဒီပုၢ်ဝဲၢ်ဒီးအဝဲသ့ၣ် ဘ့ၣ်ကွံာ်အဆ့ဖးထီ, ဒီးအအိၣ်ဒီးအစုတဘ့ၣ်န့ၣ်လၢအလိၤလီၤ. ဒီးဟံးန့ၢ်အီၤဒီးတ့ၢ်လီၤကွံာ်အီၤလၢတၢ်ပူၤလီၤ. ဒီးတၢ်ပူၤန့ၣ်အိၣ်ကလီလီၤ. ထံတအိၣ်ဘၣ်လၢအပူၤဘၣ်. အဝဲသ့ၣ်တဖၣ်န့ၣ်တ့ၢ်လီၤဝဲလီၤ. ဒီးဖဲန့ၣ်အခါအဆၢကတီၢ်န့ၣ် စီၤရူဘ့ၣ်အီၤန့ၣ် အဝဲဟးဝဲဒၣ်, ဒီးဖဲန့ၣ်အခါန့ၣ် ဘၣ်လၢပှၤယံၡ်မၤအ့လးတဖုန့ၣ်ဟဲဝဲ, အဆၢဖိ 35 န့ၣ် အဝဲသ့ၣ်ဆါကွံာ်ဝဲ ဆူပှၤယံၡ်မၤအ့လးဖိသ့ၣ်တဖၣ်အစုပူၤန့ၣ်လီၤ. ဒီးစ့လၢအဆါကွံာ်ဝဲန့ၣ်မ့ၢ်စ့ 20 လီၤ. အဆၢဖိ 28 န့ၣ် အဝဲဒီး ပတမၤသံဘၣ်, ပတအဲၣ်ဒိးတၢ်သွံၣ်အိၣ်လၢပစုပူၤဘၣ်. အဃိသတးန့ၣ်ဒီးဆါကွံာ်ဝဲလီၤ. ဒီးအဝဲလၢတၢ်န့ၣ်အဃိသတးဒီး တၢ်မၤလိလၢပဂီၢ်န့ၣ်မ့ၢ်ဝဲဒၣ် ဒီပုၢ်ဒီဝဲၢ်လီၤ. ပအိၣ်မူသးဝးအခ့အခါဆၢကတီၢ်, ဒီးပကမၤဂ့ၤလိာ်သကိးပသး, ပကမၤဘျုးလိာ်သကိးပသး, ပသု, အခီပညီ အဝဲသ့ၣ်မ့ၢ်ကူၣ်ဂ့ၤလီၤအသးအဃိသတးန့ၣ်ဒီး တၢ်ဆိၣ်ဂ့ၤဆိၣ်ဝါကအါန့ၢ်တၢ်အံၤတက့ၢ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် ဆၣ်ဖိအၢအီၣ်ကွံာ်လံ, လီၤန့ၢ်ပၢ်လၢအပုၢ်သံ, လီၤန့ၢ်ပၢ်လၢအပုၢ်သံ, ဆၣ်ဖိအၢအီၣ်ကွံာ်လံ. အခီပညီန့ၣ် အဝဲသ့ၣ်တဖၣ်န့ၣ် ဆါလီၤကွံာ်အပုၢ်ဝံၤဒီး ပကတဲဝဲဒၣ်အပၢ်န့ၣ် တၢ်ဂ့ၢ်အီၤန့ၣ် အကြောင်းပြချက် ခိုင်လုံ, အခီပညီ မုၢ်မဆါတနံၤအံၤန့ၣ် ပှၤစွဲပှၤ ပုဒ်မ ယဲန့ၣ်န့ၣ် အကြောင်းပြချက် အိၣ်ဒီးသက်သေ တၢ်ဝဲဆဲန့ၣ် video သက်သေ ဒီး မနုၤမတၤသက်သေဒီး အကြောင်းပြချက် ခိုင်လုံသက်သေ အဝဲကမၤဒ်လဲၣ်. တအဲၣ်ဒိးလူလီၤတၢ်သွံၣ်ဘၣ်. ဘၣ်ဆၣ်က့န့ၣ်ဒီး ဘၣ်လူလီၤဝဲဒၣ် ဆၣ်ဖိကီၢ်ဖိအသွံၣ်လီၤ. လူလီၤဝဲဒၣ်ဆၣ်ဖိကီၢ်ဖိအသွံၣ်, ဒီးအခီပညီန့ၣ် ဘျုးလီၤအပုၢ်တဂၤအံၤ အဆ့ကၤလၢတၢ်သွံၣ်အကျါ, ဒီးက့ၤဒီးလီန့ၢ်အပၢ်လၢ ပထံၣ်န့ၣ် ဆ့တဘ့ၣ်အိၣ်ဒီးတၢ်သွံၣ်လီၤ. ကွၢ်တဘီ ပၢ်ဧၢ, အဝဲမ့ၢ်နဖိအဆ့ဧါ. ပၢ်တဂၤန့ၣ်ကွၢ်တဘျီဃီဒီးသ့ၣ်ညါလၢအမ့ၢ်အဖိအဆ့, တဘျီဃီဒီးသူၣ်အုးသးအုးန့ၣ်လီၤ. ဒီးစီၤယၤကိာ်ဖီယာ်, ဒီးကူထီၣ်ထၢၣ်တၢ်ကံးညာ်လၢအယီၢ်ဒ့ဒီးသူၣ်အုးသးအုးလၢအဃိအါနံၤအါသီလီၤ. အဖိခွါခဲလၢာ်ဒီးအဖိမုၣ်ခဲလၢာ် ဆၢထၢၣ်မၤမုာ်အီၤဒီးတဒိးဘၣ်တၢ်မၤမုာ်ထီၣ်က့ၤအီၤ, တဒိးန့ၢ်တၢ်မၤမုာ်ထီၣ်က့ၤအီၤန့ၣ် အဲၣ်ဝဲဘၣ်, တၢ်မၤမုာ်ထီၣ်က့ၤအီၤန့ၣ် အဲၣ်ဝဲဘၣ်, ဒီးစံးဝဲဒၣ်, အဂ့ၢ်ဒ်အံၤ, ယကလဲၤလီၤဒီးတၢ်ဟီၣ်တၢ်ယၢၤဆူယဖိခွါအအိၣ်လၢပျုၤပူၤလီၤ. ဒီးအပၢ်မဲာ်ထံလီၤလၢအဃိလီၤ. အဃိသတးန့ၣ်ဒီး ပၢ်တဂၤအံၤန့ၣ် အဲၣ်ဘၣ်အဖိဒီးအဖိတအိၣ်လၢၤဘၣ်, ဒီးအဝဲဒၣ်အမဲာ်ထံလီၤဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်လူလီၤတၢ်သွံၣ်, သက်သေပြချက် ခိုင်မာဖို့အတွက် အခီပညီ မုၢ်မဆါတနံၤ တၢ်မၤသံမၤပှၢ် ပအိၣ်ဒီးတၢ်စိတၢ်ကမီၤလီၤ. အခီပညီန့ၣ် သုမ့ၢ်တနာ်န့ၣ် အခီပညီကွၢ်လၢတၢ်သွံၣ်ယဲန့ၣ်န့ၣ် ပအိၣ်ဒီးတၢ်စိတၢ်ကမီၤလၢသုဖီခိၣ်သ့, ပခးလီၤသုလၢကျိသၣ်သ့, မျိာ်သၣ်သ့, ပခးလီၤသုလၢကဘီယူၤသ့, ပတ့ၢ်နီၣ်သုလၢခိၣ်ညါပူၤသ့, ပမၤသံသုသ့, ပထုးလီၤသုခိၣ်နူာ်သ့, သုပှံာ်သ့, အဝဲန့ၣ်န့ၣ် အဲၣ်ဒိးဒုးနဲၣ်ဝဲတၢ်စိတၢ်ကမီၤ, ဘၣ်ဆၣ်တၢ်စိတၢ်ကမီၤန့ၣ်တအိၣ်ဖဲန့ၣ်ဘၣ်. တၢ်စိတၢ်ကမီၤန့ၣ်အိၣ်ဝဲလၢကစၢ်ယွၤလီၤ. အဃိသတးန့ၣ်ဒီး ပဘၣ်အဲၣ်လိာ်သကိးပသး အိၣ်မူလၢတၢ်ဃူတၢ်ဖိး တၢ်အဲၣ်တၢ်ကွံ, ဒီးတၢ်လၢအတလိၤအတဘၣ်သ့ၣ်တဖၣ်န့ၣ် ကစၢ်ယွၤကမၤလိၤမၤဘၣ်က့ၤဝဲအံၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, ပသးပှဲၤဒီးတၢ်စံးဘျုးက့ၤနၤလီၤ. ပမၤလိလံာ်စီဆှံစတီၤအံၤဒီး ပထံၣ်ဝဲဒၣ်လၢ ပှၤဃုထၢဖိသ့ၣ်တဖၣ် ဒူၣ်ဖိထၢဖိပူၤဒၣ်လဲာ် တၢ်ကီတၢ်ခဲ တၢ်အၢတၢ်သီ တၢ်တံာ်မုၢ်တံာ်တာ်သ့ၣ်တဖၣ် အိၣ်ဝဲလီၤ. ဘၣ်ဆၣ်က့ နကူၣ်ကျဲၤတၢ်ခဲလၢာ် ဒ်နတၢ်တိာ်ပာ်အသိးလၢပဝဲတဂၤဘၣ်တဂၤအဂီၢ်အဃိသတးဒီး တၢ်ဘျုးလီၤ. လၢတၢ်ကွၢ်ကစၢ်ဧၢ, အကတီၢ်ဒီးနၣ်ရံၣ် တၢ်ကီတၢ်ခဲ တံာ်မုၢ်တံာ်တာ် တၢ်အၢတၢ်သီ မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့ လၢနပှၤဃုထၢဖိသ့ၣ်တဖၣ်အဂီၢ် နအိၣ်ဒီးတၢ်တိာ်အလၢပှဲၤ တၢ်တိာ်လၢအထီၣ်ထီ တၢ်တိာ်လၢအလီၤဘီလီၤမုၢ် တုၤဒၣ်လဲာ်ကပၢဘၣ် ဟီၣ်ခိၣ်ဒီတဘ့ၣ်ညါအံၤန့ၣ် စီၤယိၤသးအဝဲပၢဘၣ်ဝဲဒၣ်ကီၢ်အဲၤကူပတူးဒီတဘ့ၣ်ညါန့ၣ် အိၣ်ဝဲလီၤ. လၢတၢ်န့ၣ်အဃိသတးဒီး ကစၢ်ယွၤဧၢ, ဆိၣ်ဂ့ၤက့ၤပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဖိကီၢ် ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ် ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် မုၢ်တနံၤ စီၤပၤကလီၤစၢၤလၢအဝဲသ့ၣ်တဖၣ်ဒီး ကပၢဘၣ်တၢ်လၢတၢ်တီတၢ်လိၤတၢ်စီတၢ်ဆှံအပူၤ, ဟ့ၣ်ပှၤတၢ်မၤနၢၤလၢနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါအဃိ လၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.